ဒိကနၣ်သကိး လံာ်စီဆှံခံတီၤ တၢတတီၤဖျါဝဲဒၣ်ဖဲ လံာ် 1 ကရံၣ်သူး အဆၢဒိၣ် 10 အဆၢဖိ 13, 1 ကရံၣ်သူး အဆၢဒိၣ် 10 အဆၢဖိ 13. တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီး တၢ်လ့ပစီလၢအဆူၣ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထီၣ်ကျဲဒ်သိးသုကပူၤဖျဲးလၢအီၤလီၤ. ခံတီၤတတီၤဖျါဝဲဒၣ်ဖဲ လံာ်ယၤကိာ်အဆၢဒိၣ် 1 အဆၢဖိ 12, လံာ်ယၤကိာ်အဆၢဒိၣ် 1 အဆၢဖိ 12, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢ ကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. လၢဆၢကတီၢ်နၣ်ရံၣ်အံၤ ပှၤလၢကဟ့ၣ်ပှၤယွၤအတၢ်ကစီၣ်မ့ၢ်ဝဲဒၣ်ပသရၣ်ဒိၣ် Doctor ဝါထူန့ၣ်လီၤ. ပ့ၤလီၤတၢ်ဆၢကတီၢ်လၢပသရၣ်စုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤလၢအဆိကတၢၢ်လီၤ. တနံၤညါအံၤ တၢ်ဂ့ၢ်လၢပကမၤလိသကိးအီၤ မ့ၢ်ဝဲဒၣ် ပကလဲၤခီဖျိ တၢ်လ့ပစီလၢကျဲဒ်လဲၣ်. 1 ကရံၣ်သူး အဆၢဒိၣ် 10 အဆၢဖိ 13 တဲဝဲဒၣ်လၢ တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီး တၢ်လ့ပစီလၢအဆူၣ်ကဲၤဆိး လၢသုဒိးတကဲဘၣ်, တဒုးဒိးဘၣ်သုဘၣ်. မ့မ့ၢ်တၢ်လ့ပစီအပူၤ ကမၤထီၣ်ကျဲ ဒ်သိးသုကပူၤဖျဲးအီၤန့ၣ်လီၤ. ဒီးလံာ်စီဆှံတဆၢအံၤန့ၣ်မ့ၢ်ဝဲဒၣ် ပှၤကညီခဲလၢာ် တၢ်လ့ပစီတဘၣ်န့ၣ်တမ့ၢ်ဘၣ်. ပှၤခဲလၢာ်န့ၣ်န့ၣ် တၢ်လ့ပစီကဘၣ်ဘၣ်ပှၤကိးဂၤလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ယွၤအိၣ်ဒီးအကလုၢ်တီ လၢတၢ်လ့ပစီလၢအဆူၣ်ကဲၤဆိး, တၢ်လၢပတူၢ်တန့ၢ်ခီၣ်တကဲဘၣ်န့ၣ်န့ၣ် တဒုးဒိးပှၤဘၣ်. ဒီးတၢ်လ့ပစီအပူၤစ့ၢ်ကီးန့ၣ်န့ၣ် အဝဲကမၤထီၣ်န့ၢ်ပှၤကျဲ ဒ်သိးပကပူၤဖျဲးအဂီၢ်န့ၣ်လီၤ. တၢ်ကတိၤလၢညါ တၢ်လ့ပစီန့ၣ်န့ၣ် မ့ၢ်တၢ်မနုၤလဲၣ်. တၢ်လ့ပစီအခီပညီသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. တၢ်လ့ပစီအခီပညီန့ၣ်န့ၣ် မ့ၢ်ဝဲဒၣ်တၢ်ကတိၤကဘျံးကဘျၣ်, တၢ်ကတိၤလီတၢ်, တၢ်ကတိၤတမ့ၢ်တတီတၢ်, ဒီးတၢ်ပာ်သးတဘၣ်သ့ၣ်တဖၣ် လၢတၢ်ဟ့ၣ်ထီၣ်တၢ်ဆူကစၢ်ယွၤအအိၣ်သ့ၣ်တဖၣ်, ဒီးတၢ်လ့ပစီလၢအကွဲန့ၢ်လွဲန့ၢ်ပှၤလၢပကမၤတၢ်အၢသ့ၣ်တဖၣ်, ပကဃၣ်ကပၤဆူတၢ်အၢတၢ်သီတၢ်ဖံးတၢ်မၤသ့ၣ်တဖၣ်, တၢ်သးကွံစ့သ့ၣ်တဖၣ်, တၢ်အဲၣ်တလ့ၤအဲၣ်တဘီသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ်တၢ်လ့ပစီသ့ၣ်တဖၣ်န့ၣ်လီၤ. တနံၤညါအံၤ တၢ်လ့ပစီဘၣ်ပှၤန့ၣ်န့ၣ် အိၣ်ဒီးအထောက်အထားသ့ၣ်တဖၣ် လၢလံာ်စီဆှံပူၤအါမးန့ၣ်လီၤ. ပကမၤလိသကိး လံာ်စီဆှံအပူၤ တၢ်လ့ပစီအဂ့ၢ်သ့ၣ်တဖၣ်မး, တၢ်လ့ပစီဟဲအိၣ်ထီၣ်အဆိကတၢၢ်န့ၣ်န့ၣ် မ့ၢ်ဝဲဒၣ် လၢပှၤကညီ နီၢ်အံၣ်အူအအိၣ်န့ၣ်လီၤ. ဟဲဝဲခီဖျိလၢ ဂုၢ်လၢအကူၣ်သ့ကတၢၢ်လၢ ဆၣ်ဖိကီၢ်ဖိခဲလၢာ်အကျါန့ၣ်လီၤ. လၢဆၣ်ဖိကီၢ်ဖိခဲလၢာ်အကျါန့ၣ်န့ၣ် တၢ်အကူၣ်သ့ကတၢၢ်န့ၣ်မ့ၢ်ဒၣ်ဂုၢ်လီၤ. ဂုၢ်ဟဲဒီးလ့ပစီန့ၣ် ပှၤကညီနီၢ်အံၣ်အူန့ၣ်လီၤ. ဒီးဒ်န့ၣ်အသိး ပကထံၣ်ဘၣ်စ့ၢ်ကီး လံာ်စီဆှံပူၤန့ၣ်န့ၣ် အဝဲစးထီၣ်တ့လီၤပှၤကညီဝံၤဒီး ပာ်ဖျါထီၣ်စ့ၢ်ကီးတၢ်လ့ပစီစ့ၢ်ကီးလီၤ. ပှၤကညီဘၣ်တၢ်တ့လီၤဝံၤဒီး တၢ်လ့ပစီစ့ၢ်ကီး နုာ်လီၤဝဲစ့ၢ်ကီးန့ၣ်လီၤ. ခီပညီပှၤအိၣ်ထီၣ် ပှၤကညီအိၣ်ထီၣ်ဒီးတၢ်လ့ပစီအိၣ်ထီၣ်ဝဲ, ဒီးပကထံၣ်ဘၣ်စ့ၢ်ကီး စီၤကၤအံၤဒီးစီၤဟ့းဘ့လးစ့ၢ်ကီး အဝဲအံၤစ့ၢ်ကီးန့ၣ်န့ၣ် ခီဖျိလၢ တမၤတၢ်ဂ့ၤဒီးတမၤတၢ်ဂ့ၤအဃိဒီး လၢခံကတၢၢ်ဒီးမၤသံဘၣ် တၢ်ပာ်သးလၢအတဘၣ်အဃိန့ၣ်န့ၣ် မၤသံဘၣ်အပုၢ်, ဒီးပကကွၢ်က့ၤစီၤယိၤသး ဘၣ်တၢ်လ့ပစီလၢစီၤပီတံဖၣ်အမါ လၢအဟဲကလံၣ်အီၤ, ဖဲအံၤစ့ၢ်ကီးမ့ၢ်တၢ်လ့ပစီ, ဒီးတၢ်လ့ပစီန့ၣ်ဒီးမ့တမ့ၢ်တသီခံသီ တဘျီတခီၣ်, အဝဲဒၣ်န့ၣ်န့ၣ်မ့ၢ်ဝဲဒၣ်ကိးမုၢ်နံၤ လၢအဟဲလ့ပစီစီၤယိၤသး ပမ့ၢ်ဖးကွၢ် ဖဲ 1 ၡမူၤအ့လး အဆၢဒိၣ် 6 အဆၢဖိ 12 အပူၤန့ၣ်န့ၣ် ပကထံၣ်ဘၣ်လီၤ. ဒီးဒ်န့ၣ်အသိး ပကထံၣ်ဘၣ်စ့ၢ်ကီး 2 မိၤၡ့ အဆၢဒိၣ် 11 အဆၢဖိ 16 စ့ၢ်ကီးန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် ဃၣ်ကပၤသး လဲၤဘါဘၤလးအတၢ်ဘါ, ဘါကစၢ်အဂုၤအဂၤအတၢ်ဘါသ့ၣ်တဖၣ်, အဝဲသ့ၣ်မုၢ်န့ၣ်ဘၣ်တၢ်ဟ့ၣ်ပလီၢ်အီၤလၢ ကစၢ်ယွၤအကလုၢ်ကထါန့ၣ်လီၤ. ယိၤၡူ အဆၢဒိၣ် 7 အဆၢဖိ 21 အပူၤစ့ၢ်ကီး ပကထံၣ်ဘၣ်လၢ စီၤအၤကၣ် ဒီးစီၤယိၤၡူအဂ့ၢ်န့ၣ်လီၤ. ဒီးဖဲန့ၣ်န့ၣ် တၢ်သံကွၢ်အီၤ, နမၤန့ၢ်တၢ်မနုၤလဲၣ် စီၤအၤကၣ်ဧၢ. ဒီးဖဲန့ၣ်န့ၣ် စီၤအၤကၣ်တဲဒၣ်လၢ စီၤအၤကၣ် စံးပာ်ခူသူၣ်တံၢ်ဃာ် ဘၤဘူလိၣ်အဆ့တဘ့ၣ်, ဒီးစ့တဘိၣ် ထူတဘိၣ်, တၢ်သ့ၣ်တဖၣ်အံၤလၢခံကတၢၢ်ဒီး စီၤယိၤၡူသံကွၢ်ဝဲဒၣ်လၢ ဟဲစိာ်, ဒီးလၢခံကတၢၢ်ဒီး စီၤအၤကၣ်န့ၣ်န့ၣ် အဝဲပှၤကွံာ်သံအီၤလၢလၢၢ်လီၤ. 1 စီၤပၤ အဆၢဒိၣ် 11 အဆၢဖိ 1 ဒီး 4 န့ၣ်န့ၣ် စီၤပၤၡလိၤမိၣ် အဝဲအဲၣ်ပှၤတခီဘီမုၢ်ဖိ အပိာ်မုၣ် တၢ်ဆၢဒၣ် အဲၣ်ပှၤတခီဘီမုၢ်အပိာ်မုၣ်ဖိအါဂၤ စးလီၤလၢဖၤရိၤအဖိမုၣ်, ဖဲန့ၣ်န့ၣ် ပှၤမိၤအၣ်မုၣ်, ပှၤဂၤမိၣ်မုၣ်, ပှၤအဒိၣ်မုၣ်, ပှၤစံဒိၣ်မုၣ်, ပှၤဃ့သးမုၣ်, အဝဲအမါသ့ၣ်တဖၣ်အိၣ်ဝဲဒၣ်အါမး, တမ့ၢ်ထဲလၢပှၤသ့ၣ်ညါကစၢ်ယ့ၣ်ၡူးခရံာ်ဘၣ်, တမ့ၢ်ထဲလၢပှၤဘါကစၢ်ယွၤဘၣ်, ပှၤလၢအဘါဘၤလးသ့ၣ်တဖၣ် ကစၢ်အဂုၤအဂၤ ၡ့ရၤကစၢ်သ့ၣ်တဖၣ်, အဝဲန့ၣ်န့ၣ် လၢခံကတၢၢ်န့ၣ်န့ၣ် စီၤပၤၡလိၤမိၣ်အသးပှၢ်အကတီၢ်န့ၣ်န့ၣ် တၢ်မၤအသးလၢအမါတဖၣ် ဘိးဃာ်ကွံာ်အသး ထွဲကစၢ်အဂၤတဖၣ်အခံ, ဒီးအသးတအိၣ်ဒီဖျၢၣ်ညါဒီးယွၤအကစၢ်, ဒ်အပၢ်စီၤဒၤဝံးအသးအသိးန့ၣ်လၢၤဘၣ်. အခီပညီန့ၣ်န့ၣ် အဝဲအံၤန့ၣ်န့ၣ်မ့ၢ်ဝဲဒၣ် စီၤပၤၡလိၤမိၣ်လၢအိၣ်ဒီးအမါအါဂၤ လၢ ခီဖျိလၢ အဝဲအိၣ်ဒီး တၢ်သးကွံလၢပိာ်မုၣ်တခီအဃိန့ၣ်လီၤ. ယိၤဘးအဆၢဒိၣ် 20 အဆၢဖိ 9 တုၤလၢ 10, အဝဲန့ၣ်န့ၣ်မ့ၢ်ဝဲဒၣ်, ဒီးအမါစံးဘၣ်အီၤ, နဟံးဃာ်ဒံးနသးလၢ, နဟံးဃာ်နသးအလၢပှဲၤဒံးဧါ, ဆိၣ်ယွၤဒီးသံတက့ၢ်. ခီပညီန့ၣ်န့ၣ် အဝဲစီၤယိၤဘး ဝးအသး, တုၤဒၣ်လဲာ်အမါ ကွၢ်အီၤတလိၤလၢၤဘၣ်, ကွၢ်တၢ်လၢအဂီၢ်တတၢ်နၢၤလၢၤအဃိန့ၣ်န့ၣ် အဝဲစံးဘၣ်အဝၤလၢ ဆိၣ်ယွၤဒီးသံတက့ၢ်. ဒီးစီၤယိၤဘး တၢ်ဆူးတၢ်ဆါဘၣ်အီၤ, တၢ်ကိၢ်တၢ်ဂီၤဘၣ်အီၤ, တၢ်ကီတၢ်ခဲဘၣ်အီၤသနာ်က့န့ၣ်န့ၣ်, အဝဲ အတၢ်စံးဆၢတခီန့ၣ်န့ၣ်, နကတိၤတၢ်ဒ်ပှၤဟးဂီၤမုၣ်တဂၤကတိၤတၢ်အသိးန့ၣ်လီၤ. ပဒိးန့ၢ်မးတၢ်ဂ့ၤလၢယွၤအစုပူၤ, ဒီးပတဒိးန့ၢ်ဘၣ်တၢ်အၢဘၣ်. လၢတၢ်အံၤခဲလၢာ်အပူၤန့ၣ်န့ၣ် စီၤယိၤဘးတမၤဘၣ်တၢ်ဒဲးဘးလၢအထးခိၣ်ဘၣ်. မ့ၢ်အဝဲအံၤသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ် လၢလံာ်စီဆှံအပူၤ ပှၤလၢဘၣ်တၢ်လ့ပစီအီၤသ့ၣ်တဖၣ် လၢအတၢ်မ့ၢ်တၢ်အသိးန့ၣ်န့ၣ် ဘၣ်တၢ်လ့ပစီအီၤ တၢ်ဂ့ၢ်သ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် တနံၤညါအံၤလၢပတၢ်အိၣ်မူပူၤစ့ၢ်ကီးန့ၣ်န့ၣ် ပဘၣ်တၢ်လ့ပစီအီၤ, ပကဘၣ်တၢ်လ့ပစီပှၤလၢတၢ်ဂ့ၢ်သ့ၣ်တဖၣ်, ဒ်သိးစီၤနီၢ်အံၤအူ ဘၣ်တၢ်လ့ပစီအီၤ လၢမုၣ်ကီၤလံၢ် လၢတၢ်ကတိၤကဘျံး တၢ်သံကွၢ်ကတိၤကဘျံးကဘျၣ် ခီပညီန့ၣ်န့ၣ် question လၢအကဘျံးကဘျၣ် လၢအသံကွၢ်ဝဲဒၣ်လၢကယဲၢ်သ့ၣ်အိၣ်လၢတ တၤသၣ်အလီၢ်ပူၤတထံၣ်လၢ်လၢ်, ခီပညီန့ၣ် တမ့ၢ်ထဲတထံၣ်ဘၣ်, အဝဲသံကွၢ်တၢ်သံကွၢ်န့ၣ်န့ၣ် ကယဲၢ်သ့ၣ်အိၣ်လၢတၤသၣ်အလီၢ်ပူၤတထံၣ်လၢ်လၢ်န့ၣ်န့ၣ် ယွၤမၤလိာ်သုအီၤတဂ့ၤန့ၣ် သပှၢ်တၢၢ်ဧါ. ခီပညီန့ၣ် တၢ်ကတိၤကဘျံးကဘျၣ်ဖိ, တၢ်ကတိၤလက်တလုံးခြားဖိန့ၣ်န့ၣ် အဝဲသူဝဲလီၤ. မုၢ်မဆါတနံၤညါအံၤန့ၣ်န့ၣ် တၢ်ကတိၤကဘျံးကဘျၣ်, တၢ်ကတိၤလက်တလုံးခြားဖိသ့ၣ်တဖၣ်လၢ အကဆီတလဲကွံာ် ပတၢ်အိၣ်မူ လၢအစီအဆှံန့ၣ်န့ၣ် ဆူအတစီတဆှံအိၣ်ဝဲဒၣ်အါမးန့ၣ်လီၤ. ကီၢ်အမဲရကၤ ပှၤသးစၢ်သရၣ်, ပှၤသးစၢ်လၢအဃုဂ့ၤဒၣ်လၢထံဂုၤကီၢ်ဂၤတဂၤ ဘၣ်တၢ်မၤသံကွံာ်အီၤ, အဝဲအိၣ်ဆၢထၢၣ်ဝဲဒၣ်လၢ တၢ်မ့ၢ်တၢ်တီအပူၤ, အိၣ်ဆၢထၢၣ်ဝဲဒၣ်လၢ ပှၤကညီအတၢ်မ့ၢ်တၢ်အပူၤ, အိၣ်ဆၢထၢၣ်လၢ တၢ်စူၢ်တၢ်နာ် လၢသူၣ်ဂ့ၢ်သးကျိၤ လၢယွၤအပူၤ, အဃိန့ၣ်န့ၣ် ပှၤသူၣ်ဘီၣ်သးစၢ်တဂၤအံၤ လၢခံကတၢၢ်ဒီး တဲတၢ်မ့ၢ်တၢ်တီအါကဲၣ်ဆိး, ဒီးလၢခံကတၢၢ် ပှၤမၤသံကွံာ်အီၤန့ၣ်လီၤ. မုၢ်မဆါတနံၤညါအံၤန့ၣ်န့ၣ် တၢ်ကတိၤကဘျံးကဘျၣ်လၢ အဆီတလဲကွံာ် ပ theology သ့ၣ်တဖၣ်, ပ philosophy သ့ၣ်တဖၣ်, လၢပကဆိကမိၣ်ကမၣ်တၢ် လၢပတၢ်အိၣ်မူ ကကဲထီၣ် liberal သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် အိၣ်ဝဲဒၣ်လၢပဃၢၤဝးဝးန့ၣ်လီၤ. ပှၤကညီတဂၤအတၢ်မ့ၢ်တၢ် လၢနမ့ၢ်ပိာ်မုၣ်လီၤန့ၣ်န့ၣ် နကဲပိာ်ခွါတသ့ဘၣ်. နကဲပိာ်ခွါ နအဲၣ်ဒိးကဲပိာ်မုၣ် နဆံးစၢ်ထီၣ်ဖိတသ့ဘၣ်. နင်ကယောက်ျားပဲ နင်ကလေးမွေးလို့ရလားလို့ ပှၤမ့ၢ်သံကွၢ်နၤ နကမၤဒ်လဲၣ်. နမ့ၢ်ကဲလီၤပှၤအဃ့ထီန့ၣ် တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ် ပတၢ်မ့ၢ်တၢ်သ့ၣ်တဖၣ်လၢ ဒုးဆီတလဲကွံာ်ပှၤသ့ၣ်တဖၣ်အံၤ သ့ဝဲအဃိန့ၣ်န့ၣ် မုၢ်မဆါတနံၤညါအံၤဘၣ်ပလီၢ်ပသး လၢတၢ်လ့ပစီလၢအကဟဲဘၣ်ပှၤလၢ ပတၢ်အိၣ်မူခါဆူညါအဂီၢ်န့ၣ်လီၤ. တဘျီဘျီန့ၣ်န့ၣ် ယနီၢ်ဆံးဆံးဖိခါန့ၣ်န့ၣ် ယအိၣ်ဒ်သိး gentleman ဘၣ်ဆၣ်မ့ၢ်န့ၣ်န့ၣ် သးပှၢ်လီၤတခီန့ၣ်န့ၣ် အဲၣ်ဒိးကူအါထဲ shopping ပတၢ်သ့ၣ်တဖၣ်အံၤန့ၣ်န့ၣ် တဘျီဘျီန့ၣ်န့ၣ် ပသူၣ်ဘီၣ်သးစၢ်အဆၢကတီၢ် ပတအိၣ်ဒ်သိးသူၣ်ဘီၣ်သးစၢ် ပသးပှၢ်လီၤမး ပသငဲၢ်ပရီၣ်သ့ၣ်တဖၣ်စ့ၢ်ကီးအိၣ်ဝဲလီၤ. အဃိန့ၣ်န့ၣ် တနံၤညါအံၤ ပကမၤလိသကိး တၢ်မၤလိ တၢ်နီၤဖးဖိသၢတီၤန့ၣ်လီၤ. ပဝဲဒၣ်ခဲလၢာ် ပလဲၤခီဖျိဘၣ်တၢ်လ့ပစီလီၤ. ဖုမုၢ်ကၢၢ်ပတဲသကိးန့ၣ်န့ၣ် တၢ်သံကွၢ်ကဘျံးကဘျၣ်သ့ၣ်တဖၣ် philosophy လၢ logical အရ reasoning အရ အဝဲန့ၣ်န့ၣ် ပှၤတဲပှၤလီၤ. သနာ်က့န့ၣ်န့ၣ် တဘျီဘျီန့ၣ်န့ၣ် လၢသူၣ်ဂ့ၢ်သးကျိၤန့ၣ်န့ၣ် တၢ်သ့ၣ်တဖၣ်အံၤ ဆီတလဲကွံာ်ပှၤ လၢသူၣ်လၢသး ပတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ်န့ၣ် ဟးဂူာ်ဟးဂီၤသ့ဝဲလီၤ. ဒ်တၢ်ပာ်သး စီၤကၤယံၤ လၢအလူၤထီၣ်တၢ်လၢကစၢ်ယွၤအဃိန့ၣ်ဒီး အဝဲမၤသံဘၣ်အပုၢ်ပိာ်ခွါလီၤ. လၢတၢ်သးကွံက့အဃိန့ၣ်န့ၣ် လၢခံကတၢၢ်ဒီး စီၤယိၤသး ဘၣ်ဟးထီၣ်လၢ စီၤပၤတံဖၤအဟံၣ်ဒီး တုၤဒၣ်လဲာ်အဝဲ ဘၣ်လဲၤလီၤဆူဃိာ်ပူၤလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်တၢ်လ့ပစီလၢအဘၣ်အီၤ ဒၣ်ကယဲၢ်န့ၣ်န့ၣ် အဝဲလဲၤခီဖျိဝဲလၢကစၢ်အဂံၢ်ဘါလီၤ. တၢ်သးကွံထူစ့သ့ၣ်တဖၣ်အံၤအဃိစ့ၢ်ကီးန့ၣ်န့ၣ် ပသးသမူသ့ၣ်တဖၣ် လီၤဘၣ်လီၤမၢ်သ့ၣ်တဖၣ်စ့ၢ်ကီးအိၣ်ဝဲလီၤ. လၢခံကတၢၢ်န့ၣ်န့ၣ် မ့ၢ်ဝဲဒၣ် လံာ်စီဆှံအပူၤန့ၣ်န့ၣ် ပှၤလၢအဘၣ်တၢ်လ့ပစီအီၤန့ၣ်န့ၣ် မ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ် လၢဘၣ်တၢ်လ့ပစီလၢမုၣ်ကီၤလံၢ် လၢတၢ်ဂ့ၢ်သၢမံၤန့ၣ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ပကစၢ်ယ့ၣ်ၡူးခရံာ် ဘၣ်တၢ်လ့ပစီအီၤသနာ်က့န့ၣ်န့ၣ် အဝဲ အဝဲမၤန့ၢ်မၤနၢၤ ကစၢ်ယွၤအကလုၢ်ကထါ ဒီးနီၣ်ဟးထီၣ်ကွံာ် မုၣ်ကီၤလံၢ်လီၤ. ဧ့ၤဘြံၤအဆၢဒိၣ် 4 အဆၢဖိ 10 တဲဝဲဒၣ်လၢ အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်လၢအသးကညီၤ, ပဂံၢ်စၢ်ဘါစၢ်တသ့ဘၣ်န့ၣ်တမ့ၢ်ဘၣ်. မ့ၢ်ဘၣ်တၢ်လ့ပစီကိးမံၤဒဲး, ဒ်ပဝဲဒၣ်အသိးန့ၣ်န့ၣ် ဘၣ်ဆၣ်ဒီးအတၢ်ဒဲးဘးတအိၣ်ဘၣ်. အဝဲအံၤန့ၣ်န့ၣ်မ့ၢ်ဝဲဒၣ် လၢဧ့ၤဘြံၤ, လံာ်ဧ့ၤဘြံၤအပူၤန့ၣ်န့ၣ် ပှၤလၢ high priest လၢနၤယၤပဝဲခဲလၢာ်အဂီၢ် လၢမ့ၢ်ပှၤလၢအကလုၢ်ထီၣ်ပာ်ထီၣ်တၢ်လၢ ပတၢ်ဒဲးဘးကထူၣ်ဖျဲးအဂီၢ်န့ၣ်န့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်တဂၤလီၤ. အဝဲမ့ၢ်ပှၤလုၢ်တၢ်အဒိၣ်လီၤ. အဝဲမ့ၢ်လုၢ်ထီၣ်တၢ်လၢပဂီၢ် လၢပတၢ်ဒဲးဘးကပျၢ်အဂီၢ်န့ၣ်န့ၣ် အဝဲအံၤန့ၣ်န့ၣ် နၤယၤပဝဲသ့ၣ်တဖၣ်အံၤ ပတၢ်ဒဲးဘးပျၢ်ဝဲလီၤ. အဝဲမ့ၢ်ပှၤတဂၤလၢ အတၢ်ဒဲးဘးတအိၣ်ဘၣ်တဂၤလီၤ. အဝဲတူၢ်ဘၣ်တၢ်လ့ပစီစ့ၢ်ကီးလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် အဝဲမၤနၢၤတၢ်လ့ပစီလီၤ. ဒီးတၢ်ဒဲးဘးတအိၣ်ဘၣ်တဂၤလီၤ. အဃိ တၢ်လ့ပစီန့ၣ်န့ၣ် ဘၣ်ပှၤ စးထီၣ်လၢလံာ်စီဆှံပူၤ ပှၤစီပှၤဆှံသ့ၣ်တဖၣ်, ပှၤတီပှၤလိၤသ့ၣ်တဖၣ် တၢ်လ့ပစီဘၣ်အီၤလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ဖဲန့ၣ်န့ၣ် မ့မ့ၢ်ကစၢ်ယွၤ ကစၢ်ယ့ၣ်ၡူးခရံာ်တဂၤဒုး ဘၣ်တၢ်လ့ပစီအီၤသနာ်က့န့ၣ်န့ၣ် အဝဲပူၤဖျဲးဒီးတၢ်ဒဲးဒုးတဲာ်ဘၣ်လီၤ. တၢ်နီၤဖးခံခါတခါန့ၣ်န့ၣ် တၢ်လ့ပစီလၢအဘၣ်တၢ်ဖီၣ်ဃာ်ပၢၤဃာ်အီၤ အခီပညီန့ၣ်န့ၣ် တၢ်လ့ပစီလၢအကမၤဟးဂီၤကွံာ် ပနီၢ်ခိယီၤပနီၢ်သးယီၤန့ၣ်န့ၣ် တၢ်မနုၤမးတအိၣ်. အခီပညီန့ၣ်န့ၣ် တၢ်လ့ပစီဝဲန့ၣ်န့ၣ် လၢအကပၤန့ၣ်န့ၣ် ပှၤလၢအဖီၣ်ဃာ် ဟံးဃာ် control တၢ်န့ၣ်န့ၣ် မ့ၢ်ဒၣ်ကစၢ်ယွၤလီၤ. ပဘၣ်တၢ်လ့ပစီသ့ၣ်တဖၣ်န့ၣ်န့ၣ် မ်အသုတစံးလၢပဘၣ်တၢ်လ့ပစီလၢယွၤနီတဂၤတဂ့ၤ. အဂ့ၢ်ဒ်အံၤ, ယွၤတဘၣ်ဘၣ်တၢ်လ့ပစီလၢတၢ်အၢတၢ်သီဘၣ်, ဒီးအကစၢ်ဒၣ်ဝဲတလ့ပစီဘၣ်ပှၤနီတဂၤဘၣ်. ယၤကိာ်အဆၢဒိၣ် 1 အဆၢဖိ 13. အဝဲန့ၣ်န့ၣ်မ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်လၢ အအဲၣ်ပှၤ ဒီးမၤပူၤမၤဖျဲးပှၤတဂၤန့ၣ်န့ၣ် အဝဲတူၢ်ဘၣ်တၢ်လ့ပစီစ့ၢ်ကီးလီၤ. သနာ်က့န့ၣ်န့ၣ် အဝဲတလ့ပစီပှၤဘၣ်. အဝဲတဒုးအိၣ်ထီၣ်တၢ်လ့ပစီလၢပဂီၢ်ဘၣ်. ဘၣ်ဆၣ်မ့ၢ်ကဲန့ၣ်န့ၣ် အဝဲပၢၤဃာ်ဟံးဃာ်ပှၤ ဒီးသဒၣ်ပှၤလၢ တၢ်လၢပတူၢ်တန့ၢ်ခီၣ်တကဲဘၣ်န့ၣ်န့ၣ် တဒုးတူၢ်ပှၤဘၣ်န့ၣ်လီၤ. ပကကွၢ်က့ၤ စီၤယိၤဘးအတၢ်အိၣ်မူန့ၣ်န့ၣ် တၢ်လ့ပစီဘၣ်အီၤ, တြီဆၢကျဲအိၣ်ဝဲစ့ၢ်ကီးလီၤ. ပမ့ၢ်ကွၢ်က့ၤန့ၣ်န့ၣ် အဝဲဘၣ်တူၢ်တၢ် ကီကီခဲခဲလီၤ. တုၤဒၣ်လဲာ်အမါ မၢဆိၣ်ကစၢ်ယွၤဒီး မၢအသံလီၤ. အခီပညီန့ၣ်န့ၣ် မထူ နတူၢ်ဘၣ်တၢ်ထဲညါန့ၣ်န့ၣ် မ့ၢ်တူၢ်လၢရၤသး တူၢ်တၢ်မနုၤ ဒ်န့ၣ်စ့ၢ်မး. သနာ်က့န့ၣ်န့ၣ် ဖဲန့ၣ်န့ၣ် စီၤယိၤဘးတမၤဝဲဘၣ်. ဒ်န့ၣ်အသိး ပကထံၣ်ဘၣ်ပကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်တၢ် တူၢ်ဘၣ်တၢ်န့ၣ်န့ၣ် အဝဲတမၤတၢ်ဒဲးဘးဘၣ်, အိၣ်မူတီတီလိၤလိၤလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ပှၤကဒုး ပှၤကစွပ်စွဲအီၤ, ပှၤကမၤသံအီၤ, ပှၤကပျၢ်ထီလၢထူၣ်စုညါအလိၤ, အဝဲကဘၣ်တၢ်မဲာ်ဆှး, အမံၤကဟးဂီၤလၢ မ့ၢ်ပှၤတဂၤလၢ မၤကမၣ်တၢ်သိၣ်တၢ်သီလီၤ. ပှၤတဂၤအံၤန့ၣ်န့ၣ် တုၤဒၣ်လဲာ် ဘၣ်တူၢ်ဝဲခီၣ်ဝဲလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ကစၢ်ယွၤအိၣ်ဒီးအီၤလီၤ. တၢ်လ့ပစီလၢဆူၣ်က့ၤဆီန့ၣ်န့ၣ် အဝဲတူၢ်ဝဲန့ၢ်ခီၣ်ဝဲကဲလီၤ. ခီပညီန့ၣ်န့ၣ် လၢခံကတၢၢ်ဒီးမၤန့ၢ် မၤနၢၤကွံာ်တၢ်လ့ပစီ လၢမ့ၢ်ကဘၣ်တူၢ်သံသးလၢပှၤဟီၣ်ခိၣ်ဖိအဂီၢ်န့ၣ် တူၢ်သံသး မၤဝံၤအတၢ်မၤ, ပၢ်ယွၤဧၢ, ယတၢ်မၤဝံၤလံ, ယအးလီၤယသးလၢနစုပူၤလီၤ. တၢ်နီၤဖးသၢခါတခါ, ပကပူၤဖျဲးဒီးတၢ်လ့ပစီသပှၢ်ကတၢၢ်လီၤ. အခီပညီန့ၣ်န့ၣ် အဂ့ၢ်ဒ်အံၤ, မ့ၢ်ပကစၢ်ဒၣ်ဝဲဒိးဘၣ်တၢ် လၢအဘၣ်တၢ်လ့ပစီအဃိဒီး မၤစၢၤပှၤလၢအဘၣ်တၢ်လ့ပစီတဖၣ်သ့ဝဲလီၤ. ဧ့ၤဘြံၤအဆၢဒိၣ် 10 အဆၢဖိ 18. ခီပညီန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် ဘၣ်တၢ်လ့ပစီ ဘၣ်ဝဲအသိးန့ၣ်န့ၣ် အခီပညီန့ၣ် ခီၣ်ဘၣ်တၢ်လ့ပစီအသိးန့ၣ်န့ၣ် အဝဲဘၣ်တၢ်လ့ပစီဝဲန့ၣ်န့ၣ် စ့ၢ်ကီးမၤစၢၤပှၤသ့စ့ၢ်ကီးလီၤ. နတူၢ်ဘၣ်တၢ်မ့ၢ် အခဲအံၤဒုး ယဲယမိၢ်ယပၢ်ဒုးအိၣ်ဒံးအဖၢလီၤ. ပှၤလၢအမိၢ်အပၢ် လဲၤပူၤကွံာ်အီၤသ့ၣ်တဖၣ်ဒုး အဝဲသ့ၣ်မူအခၣ်စးကဲလၢယၤန့ၣ်န့ၣ် တဒ်သိးသိး ယမိၢ်ယပၢ်ဒီး အဝဲသ့ၣ်မူအိၣ်မူဝဲအဃိန့ၣ်န့ၣ် ယမိၢ်ယပၢ်အတၢ်သံ ဒီးယမိၢ်ယပၢ်တအိၣ်မူန့ၣ်န့ၣ် ယခၣ်စးတသ့ဒံးဘၣ်. ဒ်န့ၣ်အသိးလီၤ. ပှၤလၢအဘၣ်တၢ်လ့ပစီသ့ၣ်တဖၣ်အံၤန့ၣ်န့ၣ် ဒ်ကစၢ်ခရံာ်တူၢ်ဘၣ်ဝဲအသိး အဝဲသ့ၣ်ညါနၢ်ပၢၢ် ပဝဲသ့ၣ်တဖၣ် ပတၢ်ကီတၢ်ခဲ ပတၢ်တူၢ်ဘၣ်တၢ် ပခၣ်စးကဲသ့ၣ်တဖၣ် အဝဲသ့ၣ်ညါဘၣ်ဝဲအသိးန့ၣ်န့ၣ် မၤစၢၤပှၤသ့ဝဲန့ၣ်လီၤ. မးသဲအဆၢဒိၣ် 4 အဆၢဖိ 1 တုၤလၢ 10 ပူၤန့ၣ်န့ၣ် ပကထံၣ်ဘၣ်ကစၢ်ယ့ၣ်ၡူးခရံာ်ဘၣ်တၢ်လ့ပစီအီၤလၢတၢ်အီၣ် လၢတၢ်လီၢ် လၢတၢ်လီၢ်တၢ်လၤဆူလီၢ်ခီၣ်ခိၣ် ဒီးအဝဲ ဘၣ်တၢ်မၢအီၤလၢ အဝဲကမၤလီၤတဲာ်အသးလၢ တၢ်လီၢ်ထီၣ်ထီပူၤ ဒ်န့ၣ်အသိးလၢတၢ်စိတၢ်ကမီၤ အဝဲဘၣ်တၢ်မၢအီၤလၢအကတ့ၢ်လီၤအသး ဒီးတီၢ်လီၤဘါတၢ်လၢ မုၣ်ကီၤလံၢ်အမဲာ်ညါလီၤ. မုၣ်ကီၤလံၢ်မၢအဘါအီၤ ပမ့ၢ်ကွၢ်က့ၤန့ၣ်န့ၣ် စီၤဒၤနံးယ့လးအတၢ်အိၣ်မူပူၤန့ၣ်န့ၣ် အဝဲတအီၣ်တၢ်အီၣ်လၢ စီၤပၤကတဲာ်ကတီၤန့ၢ်အီၤတၢ်အီၣ်ဘၣ်. အဝဲအိၣ်မူဝဲလၢအနီၢ်ခိစီစီဆှံဆှံ အဝဲအံၤန့ၣ်န့ၣ် မ့ၢ်ဝဲဒၣ် အဝဲလဲၤခီဖျိဝဲ အဒိၣ်ကတၢၢ်န့ၣ်န့ၣ် အဝဲ တၢ်လီၢ်တၢ်လၤလၢအကလီၤမၢ်လၢအဂီၢ် လၢတၢ်လ့ပစီဖးဒိၣ်လၢနမ့ၢ်ဘါကစၢ်ယွၤ သုမ့ၢ်ဘါကစၢ်အဂုၤအဂၤန့ၣ်န့ၣ် ပကတ့ၢ်လီၤသုလၢခ့ယုၢ် ဘၣ်ဆၣ်မ့ၢ်ကဲန့ၣ်န့ၣ် စီၤဒၤနံးယ့လး အဝဲ ကစၢ်ယွၤမၤပူၤမၤဖျဲးအီၤ ခ့ယုၢ်ပူၤ အဝဲလီၤဘၣ်ဝဲသနာ်က့န့ၣ်န့ၣ် ကစၢ်ယွၤမၤပူၤမၤဖျဲးအီၤလၢ တၢ်လ့ပစီပူၤအံၤလီၤ. အဝဲတူၢ်ဝဲန့ၣ်ခီၣ်ဝဲကဲလီၤ. ဒီးလွံၢ်ခါတခါဒီးအကတၢၢ်တခါလီၤ. တၢ်လၢပကလဲၤခီဖျိမၤန့ၢ်မၤနၢၤတၢ်လ့ပစီန့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါလီၤ. လွံၢ်ဆံကတၢၢ်န့ၣ်န့ၣ် နၤယၤပဝဲသ့ၣ်တဖၣ်ခဲလၢာ်န့ၣ်န့ၣ် မ့ၢ်ဒၣ် ကစၢ်ယွၤအကလုၢ်ကထါ လၢအမၤန့ၢ်မၤနၢၤ မုၣ်ကီၤလံၢ်အတၢ်လ့ပစီန့ၣ်န့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါလီၤ. ဒီးကရံၣ်သူးအဆၢဒိၣ် 10 အဆၢဖိ 12 န့ၣ် တဲဒၣ်လၢမၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤတဂ့ၤဒီး မ်အပလီၢ်သးတက့ၢ်. အဝဲအံၤန့ၣ်န့ၣ် ပှၤလၢအအိၣ်မူဂ့ၤဂ့ၤသ့ၣ်တဖၣ်န့ၣ်န့ၣ် ဆဲးအိၣ်မူလၢကစၢ်ယွၤအကလုၢ်ကထါပူၤ မ့ၢ်ဂ့ၤဒ်လဲၣ်န့ၣ်န့ၣ် 1 ကရံၣ်သူး အဆၢဒိၣ် 10 အဆၢဖိ 12 တဲဒၣ်လၢ မၢပအိၣ်ပလီၢ်ပသး တၢ်လ့ပစီန့ၣ်န့ၣ် ကဟဲကဘၣ်ပှၤသပှၢ်ကတၢၢ်လီၤ. သနာ်က့န့ၣ်န့ၣ် ပကအိၣ်ဆၢထၢၣ်လၢကစၢ်ယွၤအကလုၢ်ကထါန့ၣ်လီၤ. တၢန့ၣ်န့ၣ် မ်ပအိၣ်ပလီၢ်ပသး, ဒီးတၢ်ပာ်ထီၣ်ထီသး ဟဲဝဲလၢတၢ်ဟးဂီၤအမဲာ်ညါ, ဒီးတၢ်ပာ်ကဖိသးန့ၣ်န့ၣ် ဟဲဝဲလၢတၢ်လီၤဃံၤအမဲာ်ညါလီၤ. ကတိၤဒိ အဆၢဒိၣ် 16 အဆၢဖိ 18, ဒီးတၢ်နီၤဖးလွံၢ်ခါတခါ လၢအမ့ၢ်ခံခါတခါ အဆဲးဖးဖိခံခါတခါန့ၣ်န့ၣ် ဃ့ကညးတၢ်, ဖိမုၣ်ကီၤန့ၣ်န့ၣ် မ်ပလီၢ်ပသး, အခဲတခါန့ၣ်န့ၣ် ဃ့ကညးတၢ် request help အခီပညီန့ၣ်န့ၣ် နမ့ၢ်တထုကဖၣ်တယုၢ်န့ၣ်န့ၣ်, နမ့ၢ်တထုကဖၣ်န့ၣ်ဒုး နတမၤနၢၤတၢ်လ့ပစီ, သုတတူၢ်လဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤတက့ၢ်. မးသဲအဆၢဒိၣ် 6 အဆၢဖိ 13 အဝဲမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် မၢပဘါထုကဖၣ်, သိၣ်လိပှၤလၢပကဘါထုကဖၣ်ဒၣ်ဒ်အံၤ, သုတလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤတက့ၢ်. ဒ်န့ၣ်အသိးကစၢ်ယ့ၣ်ၡူးခရံာ် အကလုၢ်တဲတ့ၢ်ဝဲဒၣ် ဒ်သိးသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး ဆိးသီဒီးဘါထုကဖၣ်တက့ၢ်. သးတမံၤအသးအိၣ်, မ့မ့ၢ်တၢ်ဖံးတၢ်ညၣ်အဂံၢ်စၢ်ဘါစၢ်လီၤ. မးသဲအဆၢဒိၣ် 26 အဆၢဖိ 41, အဝဲန့ၣ်န့ၣ်မ့ၢ်ဝဲဒၣ်ဃ့ကညးတၢ်, ပထမတဘီန့ၣ်န့ၣ်မ့ၢ်ဝဲဒၣ် တၢ်လၢပကလဲၤခီဖျိမၤန့ၢ်မၤနၢၤတၢ်လ့ပစီအဂီၢ်န့ၣ်န့ၣ် တၢတခါန့ၣ် မ်ပလီၢ်ပသးလၢကစၢ်အကလုၢ်ကထါ, ခံခါတခါန့ၣ် ဃ့ကညးတၢ်, သၢခါတခါန့ၣ်န့ၣ် တြီဆၢမုၣ်ကီၤလံၢ်, ဒီးဟးထီၣ်လၢအပူၤတက့ၢ်. ယၤကိာ်အဆၢဒိၣ် 4 အဆၢဖိ 7 န့ၣ်န့ၣ် တြီဆၢမုၣ်ကီၤလံၢ်တက့ၢ်. ဒီးဖဲန့ၣ်န့ၣ် ကဟးထီၣ်ကွံာ်လၢသုအိၣ်လီၤ. လွံၢ်ခါတခါန့ၣ်န့ၣ် မ့ၢ်ဝဲဒၣ်ဃၣ်ကပၤကွံာ်နသး ဒီးဟးဆှဲးတၢ်လ့ပစီတက့ၢ်. ဖဲန့ၣ်န့ၣ် ဆဲးအဖးဖိအိၣ်ဝဲဒၣ်သၢခါ, ပကမၤနၢၤတၢ်လ့ပစီအဂီၢ်န့ၣ်န့ၣ် ပကဘၣ်ဃၣ်ကပၤဒီးဟးဆှဲးတၢ်လ့ပစီလၢအမ့ၢ်တၢ်တတီတလိၤ, ခီပညီန့ၣ်န့ၣ် တၢ်ကတိၤကဘျံးကဘျၣ်, ဒ်သိးပထမလၢညါ လၢ ခီဘျီဘျီယတဲ ဒ်သိး တၢ်ကတိၤကဘျံးကဘျၣ် တၢ်လီတၢ်ဝဲ မုၣ်ကီၤလံၢ် မုၣ်ကီၤလံၢ်အတၢ်အဒိၣ်ကတၢၢ်န့ၣ်မ့ၢ်ဒၣ် မုၣ်ကီၤလံၢ် လက်နက်အဒိၣ်ကတၢၢ်န့ၣ်မ့ၢ်ဒၣ်တၢ်လီတၢ်ဝဲလီၤ. တၢ်လီတၢ်ဝဲ တၢ်တတီတလိၤ အခီပညီန့ၣ်န့ၣ် တၢ်တတီတလိၤန့ၣ်န့ၣ် အဝဲန့ၣ်န့ၣ် ပဒီမါ challenge အီၤတဂ့ၤန့ၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဟ့ၣ်ပလီၢ်ပှၤလီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဟ့ၣ်ပလီၢ်ပှၤ, ဒီးလံာ်စီဆှံဟ့ၣ်ပလီၢ်ပှၤ, တၢ်ခံခါတခါလၢပကဘၣ်ဟးဆှဲးအီၤ ပဘၣ်ဃၣ်ကပၤကွံာ်အီၤန့ၣ်မ့ၢ်ဒၣ်တၢ်သးကွံ, တၢ်အီလုၢ်ကိလုၢ်ကပာ်တၢ်လီၤ. တၢ်သးကွံ, တၢ်အီလုၢ်ကိလုၢ်ကပာ်တၢ်န့ၣ်လီၤ. အခီပညီန့ၣ် greed, တၢတခါန့ၣ်မ့ၢ်ဝဲဒၣ် immorality, immorality လၢအမ့ၢ် တၢ်ဝဲန့ၣ်န့ၣ် လဲၤထီၣ်ဘူၣ်အီၤတဂ့ၤ, တၢ်တတီတလိၤ တၢ်တဂ့ၤတဝါ, အခီပညီန့ၣ် တၢ်ကတိၤကဘျံးကဘျၣ် တၢ်လီတၢ်ဝ့ၤ, တၢ်လၢ တမ့ၢ် injustice justice သ့ၣ်တဖၣ်န့ၣ်န့ၣ် အန့ၣ်ဟးဆှဲးအီၤတက့ၢ်. နမ့ၢ်လဲၤထီၣ်ဘူၣ်အီၤန့ၣ် ဒုးန့ၣ်နပာ်ထွဲလီၤ. ဒီးလၢခံတခါန့ၣ်မ့ၢ်ဝဲဒၣ် သၢခါတခါန့ၣ်မ့ၢ်ဝဲဒၣ် idolatry, idolatry န့ၣ်န့ၣ် တၢ်ဘါတၢ်ဂီၤတၢ်ဖီၣ်, နသးမ့ၢ်လဲၤတုၤလၢကစၢ်အဂုၤအဂၤန့ၣ်န့ၣ် ပဒီမါန့ၣ်ဟဲက့ၤတုၤလၢနကစၢ်အအိၣ်တတုၤလၢၤ. အဃိန့ၣ်န့ၣ် ပှၤသူၣ်ဘီၣ်သးစၢ်ဖဲအံၤသ့ၣ်တဖၣ်န့ၣ်န့ၣ် ဘၣ်ပာ်သူၣ်ပာ်သးလၢ idolatry လၢအမ့ၢ် သုတၢ်စီဆှံစီဃီ, သုဃုထၢသးသူသးသမူတံၤသကိးသ့ၣ်တဖၣ်န့ၣ်န့ၣ် မ့တမ့ၢ်လၢ ကစၢ်အဂုၤအဂၤန့ၣ်န့ၣ် လဲၤမၤပူၤတဂ့ၤ, လဲၤထီၣ်ပူၤတဂ့ၤ, သုဟဲက့ၤဆူသုကစၢ်အအိၣ် တညီလၢၤဘၣ်. အဃိန့ၣ်န့ၣ် ထုကဖၣ်ကွံာ်နသးလၢတၢ်ဒဲးဘးသ့ၣ်တဖၣ် ကိးက့ၢ်ဂီၤဒဲးန့ၣ်တက့ၢ်. လဲၤတၢ်လၢပှၤတတီတလိၤအကျဲတဂ့ၤ, ဒီးပိာ်ပှၤအၢအကျဲအဂီၢ်ကပိၤတဂ့ၤ, ဟးဆှဲးအီၤတက့ၢ်, လဲၤတြူာ်အီၤတဂ့ၤ, ဃၣ်ကွံာ်နသးလၢအီၤဒီးလဲၤတက့ၢ်. ကတိၤဒိအဆၢဒိၣ် 4 အဆၢဖိ 14 တုၤလၢ 15 အပူၤန့ၣ်လီၤ. ဒီးရိမ့ၤအဆၢဒိၣ် 13 အဆၢဖိ 14 တဲဝဲဒၣ်လၢ မ့မ့ၢ်ကူၣ်ထီၣ်သိၣ်ထီၣ်ကစၢ်ခရံာ်န့ၣ်တက့ၢ်, ဒီးသုတကတဲာ်ကတီၤတၢ်ဘၣ်ဃးဒီးတၢ်ဖံးတၢ်ညၣ်အသးကွံအဂီၢ်န့ၣ်တဂ့ၤ. ဒီးလၢခံတခါန့ၣ်န့ၣ် မ့ၢ်ဝဲဒၣ် လူၤတၢ်အဲၣ်တၢ်ကွံ တၢ်ဂ့ၤတၢ်ဝါန့ၣ်တက့ၢ်. အဝဲန့ၣ်န့ၣ်မ့ၢ်ဝဲဒၣ် တနံၤညါအံၤ လၢပကလဲၤခီဖျိမၤန့ၢ်မၤနၢၤ မုၣ်ကီၤလံၢ်တၢ်လ့ပစီအဂီၢ်န့ၣ်န့ၣ် မ်ပလီၢ်ပသးတက့ၢ်. မ်ပကဃ့ကညးတၢ်လၢကစၢ် ထုကဖၣ်န့ၣ်တက့ၢ်. တြီဆၢမုၣ်ကီၤလံၢ် ဒီးကဟးထီၣ်လၢပအိၣ်လီၤ. ဘၣ်တြီဆၢကွံာ် အခီပညီန့ၣ်န့ၣ် တဘၣ်ဟဲတဂ့ၤ, ပတတူၢ်လိာ်နၤဘၣ်, ဒ်န့ၣ်စ့ၢ်မ့ၢ်, ဒီးလွံၢ်ခါတခါန့ၣ်န့ၣ် ဃၣ်ကပၤနသး, ဒီးထီၣ်ဘူၣ်အီၤတဂ့ၤ, လၢအမ့ၢ်တၢ်တတီတလိၤ, တၢ်သးကွံအီလုၢ်ကိလုၢ်ကပာ်, ဒီး idolatry လၢအမ့ၢ်တၢ်ဘါတၢ်ဂီၤတၢ်ဖီၣ်, ဒီးယဲၢ်ခါတခါန့ၣ်န့ၣ် ထုကဖၣ်ကွံာ်နသးလၢတၢ်ဒဲးဘးအခီပညီ ကိးမံၤဒဲးန့ၣ်တက့ၢ်. ယၤကိာ်အဆၢဒိၣ် 1 အပူၤန့ၣ်န့ၣ် ယဖးမ့ၢ်ဝံၤဒီး ယကပာ်ကတီၢ်ဖဲလီၤ. ဒီပုၢ်ဝဲၢ်သ့ၣ်ဧၢ, တုၤသုလီၤလၢတၢ်လ့ပစီအကလုာ်ကလုာ်အပူၤဒီး, ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီးမ်ပဝံသးစူၤအိၣ်ဒီးအတၢ်မၤအလၢအပှဲၤ, ဒ်သိးသုကလၢထီၣ်ပှဲၤထီၣ် အိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်တၢ်နီတမံၤဘၣ်န့ၣ်တက့ၢ်. ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်ဘၣ်ကူၣ်သ့အလီၢ်မ့ၢ်အိၣ်, ဒီးမ်အဃ့လၢယွၤ လၢအဟ့ၣ်တၢ်ညီလၢပှၤခဲလၢာ် ဒီးတဒုးဒွဲၣ်ဘၣ်တၢ်ဘၣ်န့ၣ်တက့ၢ်. ဒီးကဟ့ၣ်အီၤလီၤ. ဘၣ်ဆၣ်ဒီးမ်အဃ့တၢ်လၢတၢ်နာ်တက့ၢ်. မ်အသုတသးဒ့ဒီနီတဂၤတဂ့ၤ. အဂ့ၢ်ဒ်အံၤ, ပှၤလၢအသးဒ့ဒီန့ၣ် မၤသးဒ်ပီၣ်လဲၣ်လပီလၢကလံၤအူဘၣ်အီၤ ဟူးဝးဝဲအသိးန့ၣ်လီၤ. အဂ့ၢ်ဒ်အံၤ, ပှၤတဂၤန့ၣ် မ်အသူတဆိကမိၣ်လၢအကန့ၢ်တၢ်တမံၤမံၤလၢကစၢ်အအိၣ်န့ၣ်တဂ့ၤ. ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. ဘၣ်ဆၣ်ဒီးဒီပုၢ်ဝဲၢ်သ့ၣ်ဧၢ, ဘၣ်တၢ်ဆီၣ်လီၤအီၤတဂၤန့ၣ် မ်အသးခုလၢအဘၣ်တၢ်ပာ်ထီၣ်ထီအီၤန့ၣ်တက့ၢ်. မ့မ့ၢ်ပှၤအထူးအတီၤတဂၤန့ၣ် မ်အသးခုဘၣ်တၢ်ဆီၣ်လီၤအီၤန့ၣ်တက့ၢ်. အဂ့ၢ်ဒ်အံၤ, ကလဲၤပူၤကွံာ်ဒ်နီၢ်အဖီအသိးန့ၣ်လီၤ. အဂ့ၢ်ဒ်အံၤ, တုၤမုၢ်ဟဲထီၣ်ဒီးတၢ်ကိၢ်လူဒီး မၤဃ့ထီၣ်နီၢ်ဧိၤမံၤဧိၤဒီးအဖီလီၤပလ့ၤဝဲ, ဒီးအက့ၢ်အဂီၤအဃံလၤဟးဂီၤဝဲလီၤ. ပှၤအထူးအတီၤန့ၣ် ကလီၤညွံာ်လၢအကျဲဒ်န့ၣ်အသိးလီၤ. ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်န့ၣ်လီၤ. အခီပညီန့ၣ်န့ၣ် ပဝဲသ့ၣ်တဖၣ်အံၤန့ၣ်န့ၣ် ပကလဲၤခီဖျိ ကွၢ်ဆၢၣ်မဲာ် ပတၢ်ကီတၢ်ခဲ ပတၢ်တူၢ်ဘၣ်တၢ် ဒ်သိး စီၤယိၤဘးတူၢ်ဘၣ် တၢ်ဆူးတၢ်ဆါသ့ၣ်တဖၣ်အံၤအသိး, ဒ်သိး ပသုတလီၤနုာ်ဆူ တၢ်ဟးဂီၤဒ်သိး စီၤယိၤသးတဂ့ၤ. အခီပညီန့ၣ်န့ၣ် စီၤယိၤသးလဲၤပူၤကွံာ်တၢ်အသိး, ဒီးဒ်န့ၣ်အသိး ဒ်သိး စီၤၡလိၤမိၣ်အသိးန့ၣ်န့ၣ် ပဝဲသ့ၣ်တဖၣ် ဒ်သိးပလဲၤခီဖျိကန့ၢ်အဂီၢ်န့ၣ်န့ၣ် တၢ်လၢပကဘၣ်ဟးဆှဲးအီၤ, တၢ်လၢပကဘၣ် reset အီၤသ့ၣ်တဖၣ် ခီဖျိလၢကစၢ်အကလုၢ်ကထါလီၤ. မ့တမ့ၢ်လၢကစၢ်အကလုၢ်ကထါဘၣ်ဒီး ပလဲၤခီဖျိတသ့နီတဂၤဘၣ်. လၢပဂံၢ်ပဘါ ပမၤနၢၤတသ့ဘၣ်. အဃိန့ၣ်န့ၣ် ဒီပုၢ်ဝဲၢ်ခဲလၢာ်အံၤ ပဆၢဂ့ၤဆၢဝါဘၣ်သုလၢ မ်ပကဖးကစၢ်အကလုၢ်ကထါကိးမုၢ်နံၤ, ဒီးမ်ပကဘါထုကဖၣ်တၢ်လၢ ပတုၤ ဒီးပကွၢ်ဆၢၣ်မဲာ်တၢ်ဆူညါကန့ၢ်, ဒီးပတၢ်အိၣ်မူသ့ၣ်တဖၣ်အံၤန့ၣ်န့ၣ် အခီပညီန့ၣ်န့ၣ် မ်ပကျဲ ပတၢ်ဆိကမိၣ် ပသုတလီၤတလံာ် လၢကျဲ အခီပညီန့ၣ်န့ၣ် တၢ်ဆိကမိၣ်ဖိလၢ ဆံးဆံးဖိဒၣ်လဲာ် တၢ်ဆံးဆံးဖိ တၢ်ဖးဒိၣ်လီၤစဲၤ အိၣ်ဝဲအသိးန့ၣ်န့ၣ် ဆံးဆံးဖိသနာ်က့န့ၣ်န့ၣ် ပဆိကမိၣ်ဆံးအီၤတသ့ဘၣ်. ပတၢ်ဆိကမိၣ်ဆိကမးလၢ တဂ့ၤတဝါသ့ၣ်တဖၣ်အံၤန့ၣ်န့ၣ် မ်သုတအိၣ်တဂ့ၤ. မ့ၢ်တခီ တၢ်ဆိကမိၣ်လၢအဂ့ၤဝါ လၢတၢ်ဟ့ၣ်ထီၣ်တၢ်လၢကစၢ်အဂီၢ် တၢ်လုၢ်ထီၣ်ပာ်ထီၣ်တၢ်မ့ၢ်ဂ့ၤ, တၢ်အိၣ်မူလၢကစၢ်အဂီၢ်မ့ၢ်ဂ့ၤ, တၢ်တြီဆၢမုၣ်ကီၤလံၢ်လၢ ဒ်သိးမၤက Charlie Kids အစၢ်မ့ၢ်သ့ၣ်တဖၣ် မ်သုကကဲထီၣ် ဒ်သိးပှၤလၢမ့ၢ် charismatic leader သ့ၣ်တဖၣ်န့ၣ်တက့ၢ်. န့ၣ်န့ၣ် ပဆၢဂ့ၤဆၢဝါ ဒီးပဆၢဘၣ်သုလၢ သုကအိၣ်မူမၤလၤမၤကပီၤဘၣ်ကစၢ်ဆူမဲာ်ညါန့ၣ်တက့ၢ်. တၢ်ဘျုး.